တနံၤအံၤမ့ၢ်ဝဲဒၣ်ပှၤစီဆှံ Saint Augustine of Canterbury အမူပူၤန့ၣ်စီဆှံန့ၣ်လီၤ. ဒီးမ့ၢ်ဝဲဒၣ်ရိမ့ၤအကလုၢ်န့ၣ်ဒီး မ့ၢ်ဝဲဒၣ်ပှၤတဂၤလၢအမၤဝဲဒၣ်တၢ်သးခုကစီၣ် လၢကီၢ်အဲကလံးတဂၤန့ၣ်လီၤ. ဒီးအိၣ်ဖျဲၣ်ထီၣ်ဝဲဒၣ်ဒီးပှၤတသ့ၣ်ညါလီၤတံၢ်လီၤဆဲးဝဲဒၣ်နံၣ် ဘၣ်ဆၣ်ဒီးကမ့ၢ်ဝဲဒၣ်ဖဲ နံၣ် 106 နံၣ် ပာ်ပနီၣ်ဝဲဒၣ်န့ၣ်လီၤ. ဒီးပၢ်ပၢ် Gregory မၢလီၤဝဲဒၣ်ပှၤစီဆှံ Saint Augustine လၢကလဲၤမၤဝဲဒၣ်တၢ်သးခုကစီၣ်လၢကီၢ်အဲကလံးအပူၤန့ၣ်လီၤ. ဒီးပှၤအါဂၤသ့ၣ်တဖၣ်ဘၣ်သူၣ်ဘၣ်သးဝဲဒၣ်ပှၤစီဆှံ Augustine အတၢ်စံၣ်တဲၤတဲလီၤသ့ၣ်တဖၣ်ဒီး ဒီးလၢနီၢ်သးတၢ်ထံးစုနဲၣ်ကျဲသ့ၣ်တဖၣ်န့ၣ်လီၤ. ဖဲလၢအသးစီဆှံအမူပူၤနံၤ, ဒီးပှၤဒိးသ့စီအသးအိၣ်ဝဲဒၣ်လၢအကထိသ့ၣ်တဖၣ်န့ၣ်လီၤ. ဒီးပှၤစီဆှံ Augustine မ့ၢ်ဝဲဒၣ်ပၢ်ပၢ်အဆိကတၢၢ်တဂၤလၢ Canterbury အပူၤန့ၣ်လီၤ. ဒီးသံဝဲဒၣ်ဖဲ 604 နံၣ်, ဒီးဘၣ်တၢ်ခူၣ်လီၤအီၤလၢ Canterbury အပူၤန့ၣ်, ဒီးဝံၤအလီၢ်ခံ ပှၤပာ်ပနီၣ်လၢပှၤစီဆှံန့ၣ်ဒီး ဘၣ်တၢ်မၤလၤကပီၤအီၤန့ၣ်လီၤ.